ခဲခဲ နကဟဲဖးဂုာ်ပှၤကညီကလီၤဝါကျိာ်မ့ၢ်ဧါ. ယမါမ့ၢ်ယဖးဂုာ်ကလီၤဝါကျိာ်လံ ယတဲကလီၤဝါတဘၣ်ဘၣ်လံ. GOOGLE, Google. မ့ၢ်နီၤ GOOGLE, Google. လၢတဘျီန့ၣ် WEATHER, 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 ဘၣ်သီၣ်လၢ R မး the. လၢခံတဖျၢၣ်န့ၣ် AMAZON, Amazon, sun, Amazon, နနီၤ ကတဲလၢ Amazon. လၢခံတဖျၢၣ်န့ၣ် SNAPHAT, snippet, snippet, snippet. ဖး spelling တကီၢ်ဒီး. SNAPCHAT, snippet. လၢခံတဖျၢၣ်န့ၣ် MESSAGES, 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 ကတဲလၢ S မး messages. လၢခံတဖျၢၣ်ဒီးန့ၣ် CAPCUT, cupcake, CAPCUT, cupcake, cut. လၢခံတဖျၢၣ်မးလၢ BUSINESS, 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 ကတဲလၢ S မး BUSINE. လၢတဖျၢၣ်န့ၣ် CALEN, calen, DAR, calendar, calendar, ကတဲလၢ R မးလၢခံ dar. CONNECT, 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 CON, con, NECT, CON, con, NEN, CT, connect, connect. ဘၣ်မ့ၢ်မး လၢတဖျၢၣ်န့ၣ် CHO, CHRO, ME, me, choro me. လၢခံတဖျၢၣ်န့ၣ် CON, con, TA, ta, CTS, courtesy, courtesy. လၢတဖျၢၣ်န့ၣ် FLES, flex, flex, FLES, flex, flex, ကတဲလၢ S မး flex. RNE, STA, state, GRAM, gram, Instagram, gram, M အကတီ M, gram, Instagram. လၢတဖျၢၣ်န့ၣ် KEY, key, BO, bo, ARD, ard, keyboard, keyboard, ကတဲလၢ D မး d, keyboard. လၢတဖျၢၣ်န့ၣ် အိၣ်တ့ၢ်လၢခံတဖျၢၣ်နီၤ လၢခံတဖျၢၣ်လီၤ. ZOOM, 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 M မးကတီ zoom. ဖးက့ၤလၢချ့ချ့တကီၢ်. Go, goalie, goalie, worthy, worthy, Amazon, Amazon, snippet, လၢခံတဖျၢၣ်န့ၣ် messages, လၢခံတဖျၢၣ်န့ၣ် cat, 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 businesses, businesses. Calendar, calendar. တၢ်ဖျၢၣ်လံဖးဘၣ် calendar လံ. Chronicity, chronicity. Churumi, churumi. ကလီၤဝါကျိာ်ခါလဲၣ် မၤကွဲးဒၣ်အသီၣ်ယဖးမ့ၢ်သး Chortasitis. လၢတခါလၢ flex, flex. Instagram, Instagram. Keyboard, keyboard. လီၢ်ခံကတၢၢ်တဖျၢၣ်ညီကဲး Zoom, Zoom. အိၣ် ဖးကလီၤဝါကျိာ်ဘျဲးလီၤညါ Zoom. မ့ၢ်ဒဲး နကလဲၤဖဲလဲၣ် ကလီၤဝါတဲလဲၣ်. Where do you go with? ဘျီဒီး ယကလဲၤမၤတၢ်မၤလီၤ. I gotta go to work. Okay. နတၢ်မၤပျၢ်ပှဲၤနၣ်ရံၣ်လဲၣ်. တၢ်မၤပျၢ်ပှဲၤနၣ်ရံၣ်န့ၣ် ကလီၤဝါတဲဒၣ် What time you go home? What time you go home? မ့ၢ်ဖဲလဲၣ်နကက့ၤလၢစု လဲၣ် မ့ၢ် ဘၣ် နအီၣ်မ့ၤဝံၤလံဧါ. You eat rice finish? ဘျီဒီး နမၤတၢ်မၤမုာ်ဧါ. You work good? လီၤဒီး အဝဲကဲဒၣ် ယအီၣ်မ့ၤဝံၤလံ. I eat rice finish. လီၤဒီး ယမၤတၢ်မၤမုာ်ဒိၣ်မး. I work happy. လီၤဒီး ကလီၤဝါန့ၣ် ကလီၤဝါမုၢ်ဆ့ၣ်မုၢ်ဂီၤတဲလီၤနီၤ, တမ့ၢ်ကလီၤဝါလၢ ရ့ဒိၣ်တဖၣ်န့ၣ်မး, ဘျီဒီး နလဲၤမၤတၢ်မၤပှဲၤဂၤလဲၣ်. How many you go to work? How many people you go to work? ဘျီဒီး နအိၣ်ဖဲလဲၣ်. Where do you live? နဟဲဖဲလဲၣ်. Where do you come from? န မ့ၢ်ဘျီဒ်န့ၣ် နအီလုၢ်ထံဝံၤလံဧါ. You take shower already? မ့ၢ်ဘျီဒ်န့ၣ် မ့ၢ်ဘျီဒ်န့ၣ် အခါ မ့ၢ်ဘျီဒ်န့ၣ် နမၤဟံၣ်တၢ်မၤဝံၤလံဧါ. နမၤဟံၣ်တၢ်မၤဝံၤလံ. ဟံၣ်နီၤ တမ့ၢ်တၢ်မၤလီၤဘၣ်. You working for your home already? မ့ၢ်ဘျီဒ်န့ၣ် မ့ၢ်ဘျီဒ်န့ၣ် နဘၣ်သးအီၣ်မနုၤလဲၣ်. What do နဘၣ်သးအီၣ်မနုၤလဲၣ်. What do you like from you eat? ဘၣ်မ့ၢ်ဧါ. တနံၤန့ၣ် ယအီၣ်ဘံယၤယဲၢ်ဘူး. One day I drink beer like five bottle. ဖဲဒၣ်နစံးဒၣ်လဲၣ်. က့ၤကီၢ်ညါကစံးအံၤမး. မ့ၢ်ဘျီဒီး နက့ၤဟးလၢ နမိၢ် နကက့ၤဟးလၢနမိၢ်အိၣ်ဆံးလဲၣ်. You know why you go to your mama stay? အဘၣ်မး အဘၣ် န supervisor န့ၣ်အမံၤလဲၣ်. I don't know the my supervisor name. နမ့ၢ်ဘၣ် ယတၢ်နီၤ နကဘၣ်တဲလၢကလီၤဝါကျိာ်န့ၣ်နီၤ. န supervisor န့ၣ်အမံၤဒ်လဲၣ်. What do you, you know the your supervisor name? လီၤဒီး အဝဲကဲမုၢ်ဆ့ၣ်မုၢ်ဂီၤတၢ်ကတိၤလီၤနီၤ ဖဲတၢ်မၤလီၢ်သ့ၣ်ပှၤကသံကွၢ်နၤယဲလီၤမ့ၢ်ဧါ နတဲကလီၤဝါကျိာ်ဘၣ်ကနၤမ့ၢ်ဝဲလဲၣ် ကွၢ်နမ့ၢ်တၢ်ကနၤန့ၣ်.